ဟါလၢအဂ့ၤ ကိးဒံနီၢ်ဂၤဒဲး အိၣ်ဆူၣ်အိၣ်ချ့နီၤ. အဝဲန့ၣ် welcome back သုလၢအဝဲန့ၣ် မူမူအ့ show နီၤ. တဟါညါအံၤန့ၣ် ပကတဲဘၣ်ဃးဝဲဒၣ်လၢ The Bell Witch နီၤ. The Bell Witch န့ၣ် တၢ်ဂီၤမူအိၣ်စ့ၢ်ကီးဝဲဒၣ်ဒီး တၢ်ကဲထီၣ်သးဝဲအံၤန့ၣ် ကဲဝဲဒၣ်အနီၢ်ကီၢ်နီၤ. ဒီးတဲဝဲဒၣ်လၢတၢ်နါတဒုန့ၣ်နီၤ အလီၤပျံၤဝဲဒၣ်ဆံးဒိၣ်လဲၣ်နီၤ. တုၤဒၣ်လဲာ်လၢ Andrew Jackson လၢအမ့ၢ်ဝဲဒၣ် အမဲရကၤသုးခိၣ်ကျၢၢ်ဖးဒိၣ်တဂၤလၢကကဲထီၣ်စ့ၢ်ကီးဝဲဒၣ်ကီၢ်ခိၣ်ဒၣ်လဲာ်န့ၣ် ဘၣ်ပျံၤဘၣ်ဝဲဒၣ်တၢ်နါတဒုအံၤနီၤ. ဒီးတၢ်ကဲထီၣ်သးတခါအံၤန့ၣ် ကဲထီၣ်ဝဲဒၣ်လၢ Tennessee ဒီးသုမ့ၢ်အဲၣ်ဒိးဃုကွၢ်ဝဲဒၣ်တၢ်ဂီၤမူ သုမ့ၢ်စံးဝဲဒၣ်တၢ်ဂီၤမူလၢအလီၤပျံၤန့ၣ်နီၤ တၢ်ဂီၤမူလၢဘၣ်တၢ်ဒိဝဲဒၣ်လၢဘၣ်ဃးဝဲဒၣ်လၢနီၤ တၢ်နါတဒုအဂ့ၢ်အကျိၤန့ၣ် အိၣ်ဝဲဒၣ်အါမး. သုမ့ၢ်ဆီၣ်လီၤဝဲဒၣ်နီၤ အခိၣ်တီလၢအမ့ၢ်ဒၣ် The Bell Witch န့ၣ် နကထံၣ်ဘၣ်ဝဲဒၣ်တၢ်နါတဒုအံၤနီၤ တၢ်ဂီၤမူလၢဘၣ်တၢ်ဒိက့ၤဝဲဒၣ်အဂ့ၢ်အကျိၤသ့ၣ်တဖၣ်. ဒီးခဲအံၤန့ၣ် ဒီပုၢ်ဝဲၢ်သ့ၣ်တဖၣ် ယကတဲပျးသုလီၤအဃိန့ၣ် get ready နီၤ. ပှၤလၢအပျံၤတၢ်သ့ၣ်တဖၣ်န့ၣ် သုဘူးသုသးလၢသုကၠီဖိခီၣ်ထံးနီၤ ကျံၤထီၣ်ဘၣ်ဆဲးယၢ်လုနီၤ. မ့ၢ်ဂ့ၤန့ၣ် မၤပျံၤမၤဖုးလိာ်သးတဂ့ၤနီၤ. Sorry. ဒီး ယအီၣ်ဝဲဒၣ်ဝဲန့ၣ် carrot ထံနီၤ လၢဒိၣ်တၢ်ဂ့ၤအဂီၢ်. Okay. ဒီးခဲအံၤန့ၣ် ယကတဲပျးသု အဝဲန့ၣ် The Bell Witch လၢအမ့ၢ်ဝဲဒၣ်တၢ်နါတဒုလၢ အအၢအသီလၢအလီၤပျံၤကတၢၢ်နီၤ လၢအဂဲၤဝဲဒၣ် အဝဲန့ၣ် The Bell Family ဒၣ်ဝဲ. ဒီးဟံၣ်ဖိဃီဖိတဒူၣ်န့ၣ်နီၤ အ last name န့ၣ် Bell မ့ၢ်နီၤ. အဃိသတးန့ၣ် အကဲထီၣ်သးလၢအဝဲသ့ၣ်အဟံၣ်ဃီ ဒီးတၢ်နါတဒုန့ၣ်လီၢ်ဝဲဒၣ်အဝဲနီၤ တုၤလၢအပၢ်တဝဲန့ၣ်သံဝဲဒၣ်. အဃိန့ၣ် အမံၤဟူဝဲဒၣ်လၢအကဲထီၣ်ဝဲဒၣ် The Bell Witch နီၤ ဒီးကဲထီၣ်ဝဲဒၣ်လၢ Tennessee န့ၣ်လီၤ. အဃိသတးန့ၣ် ဒီပုၢ်ဝဲၢ်သ့ၣ် သုမ့ၢ် ready န့ၣ်နီၤ ယကတဲပျးဝဲဒၣ်သုန့ၣ်လီၤ. ဒီး The Bell Witch ဝဲအံၤန့ၣ် အမ့ၢ်ဝဲဒၣ် America legend story မ့ၢ်နီၤ ghost story လၢအမံၤဒိၣ်ကတၢၢ်ဝဲဒၣ်လီၤနီၤ. ဒီး The Bell Witch legend ဝဲအံၤန့ၣ်နီၤ ကဲထီၣ်သးလၢအမ့ၢ်ဝဲဒၣ် John Bell family နီၤ လၢအဟဲလီၤအိၣ်ဝဲဒၣ်လၢ Red River, Tennessee ဒၣ်ဝဲနီၤ. Red River, Tennessee ဒၣ်ဝဲန့ၣ် မုၢ်မဆါတနံၤညါအံၤန့ၣ် ဘၣ်တၢ်သ့ၣ်ညါအီၤဒ်အမ့ၢ်ဝဲဒၣ် Adams, Tennessee မ့ၢ်နီၤ. အကဲဝဲဒၣ် Adams, Tennessee ဒီးမ့ၢ်ဝဲဒၣ် သဝီဖိတဖျၢၣ်နီၤ. မ့ၢ်ဘၣ်တဲန့ၣ် သဝီဖိတဖျၢၣ်လၢအဃံလၤဒိၣ်မး. ဒီးဘၣ်မနုၤဃိလၢယကိးလၢသဝီန့ၣ်လဲၣ်န့ၣ် တုၤလၢခဲအံၤန့ၣ် population န့ၣ် အိၣ်ဒၣ်ထဲ 600 ဘျဲၣ်အဂီၢ်န့ၣ်လီၤ. ဒီးခဲအံၤန့ၣ်နီၤ တၢ်စးထီၣ်သးလၢ The Bell Witch family န့ၣ် မ့ၢ်ဝဲဒၣ်ဒ်အံၤန့ၣ်လီၤနီၤ ဒီပုၢ်ဝဲၢ်သ့ၣ်. ဒီး တၢ်စံးဝဲဒၣ်နီၤ လၢပျၢၤနီၤ လၢ 1817 ဖဲန့ၣ်နီၤ John Bell အဟံၣ်ဖိဃီဖိဒၣ်ဝဲန့ၣ် အဝဲသ့ၣ်တဖၣ်နီၤ အိၣ်ဝဲဒၣ်လၢ တၢ်လီၢ်လၢအမ့ၢ်ဝဲဒၣ်လၢ North Carolina ဒီးအဝဲသ့ၣ်န့ၣ် ဟဲပျီလီၤဝဲဒၣ်လၢ Red River Bottomland လၢအအိၣ်ဝဲဒၣ်လၢ Robeson County, Tennessee ဖဲန့ၣ်. ဒီး The Bell family နီၤ John Bell နီၤ ဒီးအဟံၣ်ဖိဃီဖိနီၤ အဝဲဒၣ်ဝဲန့ၣ် ဟဲသူၣ်လီၤဆီလီၤသးဖဲန့ၣ် ဒီးပှ့ၤဝဲဒၣ်ဟီၣ်ခိၣ်ကပံာ်သ့ၣ်တဖၣ်, ဒီးတဲဒၣ် အပှ့ၤဝဲဒၣ်ဟီၣ်ခိၣ်သ့ၣ်တဖၣ် လဲၤထီၣ်လဲၤထီၣ် တုၤဒၣ်လဲာ်လၢအဟီၣ်ခိၣ်ခဲလၢာ်န့ၣ် အိၣ်ဝဲဒၣ် 328 acre န့ၣ်လီၤ. ဒီးအဝဲသူၣ်ဝဲဒၣ်ဘူၣ်ခ့သ့ၣ်တဖၣ် ဒီးသူၣ်အီၣ်ဖျါအီၣ်ဝဲဒၣ်တၢ်ဖဲန့ၣ်, ဒီး John Bell ဒၣ်ဝဲန့ၣ် ဟဲလီၤအိၣ်ဝဲဒၣ်လၢတၢ်လီၢ်ဖဲန့ၣ်တဘျုးနံၣ်, တုၤဒၣ်လဲာ်လၢခံန့ၣ် အဝဲသးပှၢ်ထီၣ်န့ၣ် အကဲထီၣ်ဒၣ်သဲထီလၢ တၢ်အိၣ်ဖှိၣ်ဖဲန့ၣ်မ့ၢ်နီၤ. ဒီးလၢပျၢၤဖဲန့ၣ် ကလၤဝါသ့ၣ်အါတက့ၢ်မ့ၢ်ဒၣ်ပှၤခရံာ်ဖိလီၤမ့ၢ်နီၤ. အဃိသတးန့ၣ် John Bell ဒၣ်ဝဲန့ၣ် အဝဲကဲထီၣ်ဝဲဒၣ် သဲထီတဂၤလၢ Red River Baptist Church ဖဲန့ၣ်န့ၣ်လီၤ. ဒီးအဝဲအမါအီၤဒ်န့ၣ် အမံၤမ့ၢ်ဒၣ် Lucy Bell, ဒီးအဝဲအဖိအိၣ်ဝဲဒၣ်ခဲလၢာ်ခဲဆ့သၢဂၤမ့ၢ်နီၤ. ဒီးအဝဲသ့ၣ်ဟဲလီၤသူၣ်လီၤဆီလီၤသးအခီၣ်ထံးဒၣ်ဝဲန့ၣ် အတၢ်အိၣ်မူဒၣ်ဝဲလၢတၢ်လီၢ်သီဖဲန့ၣ်နီၤ, လၢတၢ်လီၢ်ဖဲအံၤဒၣ်ဝဲန့ၣ် လဲၤထီၣ်လဲၤထီဝဲဒၣ်နီၤ, စံးတၢ်န့ၣ် အဝဲသ့ၣ်အိၣ်ဝဲဒၣ်ဒီးအဟံၣ်ဖးဒိၣ်ခံကထၢတဖျၢၣ်နီၤ, ဒီးအိၣ်ဝဲဒၣ်ဒီးအစံာ်အပှဲၤ ဒီးဟီၣ်ခိၣ်ကပံာ်လၢအလဲၤဝဲဒၣ်လၢအ acre 300 ဘျဲၣ်ညါအဃိန့ၣ် တၢ်ဖံးအီၣ်မၤအီၣ်ဒၣ်ဝဲန့ၣ် လဲၤသးဂ့ၤဂ့ၤဘၣ်ဘၣ်လီၤ. ဘၣ်ဆၣ်ဒီးနီၤ တၢ်ခဲလၢာ်ခဲဆ့န့ၣ် ဆီတလဲဝဲဒၣ်အသး ဖဲလၢတၢ်မၤသးလီၤဆီဒၣ်ဝဲန့ၣ် ကဲထီၣ်ဝဲဒၣ်နီၤ. ဒီး John Bell ဒၣ်ဝဲဟဲနုာ်လီၤအိၣ်ဝဲဒၣ်လၢတၢ်လီၢ်ဖဲန့ၣ်န့ၣ်လီၤ, လၢ 1817 ဖဲန့ၣ်နီၤ တၢ်စးထီၣ်သးန့ၣ်နီၤ လၢ 1817 ဖဲန့ၣ် တၢ်စးထီၣ်သးမ့ၢ်နီၤ. ဒီး John Bell တဝဲန့ၣ် အဝဲလဲၤနုာ်လီၤဝဲဒၣ်လၢ ဘုခ့ကျိာ်ပူၤ ဖဲလၢအလဲၤကွၢ်ထွဲဝဲဒၣ်ဘုခ့ကျိာ်အဆၢကတီၢ်န့ၣ် အဝဲထံၣ်ဝဲဒၣ်တၢ်မံၤလၢ်တဒုန့ၣ် မၤသးလီၤဆီဒိၣ်မး တၢ်မံၤလၢ်တဒုန့ၣ် တလီၤဂာ်ဝဲဒၣ်လၢ တၢ်မံၤလၢ်လၢအဝဲထံၣ်ဘူးဝဲဒၣ်နီတဘျီဘၣ်. ဒီးတၢ်တဒုန့ၣ် တၢ်စံးဝဲဒၣ်လၢ အထံၣ်ဝဲဒၣ်လၢဘုခ့ကျိာ်အခၢၣ်သးဖဲန့ၣ်, ဒီးလီၤဂာ်ဝဲဒၣ်လၢအခိၣ်သးဃံန့ၣ် ကဲဝဲဒၣ်လၢပဒဲ, ဒီးအခံတကုာ်န့ၣ် ကဲဝဲဒၣ်လၢထွံၣ်, ဒီး John Bell တဝဲန့ၣ် အဝဲခးဝဲဒၣ်တၢ်တဒုန့ၣ် တဘျုးထံၣ်ညါ, ဘၣ်ဆၣ်ဒီးနီၤ ဆၣ်ဖိကီၢ်ဖိလီၤဆီတဒုန့ၣ် အဝဲတသံဘၣ်နီၤ, အလီၤမၢ်ဝဲဒၣ်တတူၢ်ကလာ်ဒ်န့ၣ်လီၤနီၤ. ဒီးအဝဲန့ၣ်တၢ်ကဲထီၣ်ဝဲဒၣ်ခီၣ်ထံးကတၢၢ်တဘျီလၢ John Bell တဝဲန့ၣ် ထံၣ်တၢ်လီၤဆီလၢ အဝဲ ဟီၣ်ခိၣ်ကပံာ်လီၤဖဲန့ၣ်မ့ၢ်နီၤ. ဘၣ်ဆၣ်ဒီးအဝဲန့ၣ်နီၤ တပာ်သးဝဲနီတမံၤဘၣ် ဆိကမိၣ်ဝဲဒၣ်လၢ ဒီးတၢ်တဒုညါအံၤ တၢ်တဒုန့ၣ် အလီၤဆီညါနီၤ, အခိၣ်သးဃံအီၤန့ၣ် ကဲလၢပဒဲ အခံအီၤန့ၣ် ကဲကဒီးလၢထွံၣ်နီၤ, ဒီးခးဝဲန့ၣ် အတသံဘၣ် အလီၤမၢ်ကွံာ်, ဘၣ်ဆၣ်ဒီးအဝဲတဆိကမိၣ်တၢ်ယံာ်ယံာ်ထီထီဘၣ်. မ့မ့ၢ်တခီန့ၣ်နီၤ အဝဲက့ၤလၢအဟံၣ်ဃီနီၤ, ဒီးတုၤဝဲဒၣ်လၢဟါလီၤခီဖဲန့ၣ်မးန့ၣ်နီၤ မုၢ်ခံလီၤ အဝဲအီၣ်မ့ၤဆၢကတီၢ်ဖဲန့ၣ်န့ၣ်နီၤ, တၢ်သီၣ်တၢ်သဲဝဲဒၣ်လၢအဟံၣ်နီၤ, လၢအချၢနီၤ ဂီၤပာ်ဒိၣ်ကန့ၣ် ဟံၣ်အချၢတဝဲန့ၣ်နီၤ, တၢ်သီၣ်တၢ်သဲညါနီၤ, ဘျီဖဲန့ၣ်န့ၣ်နီၤ အဝဲဆိကမိၣ်ဝဲဒၣ်မတၤဒုအသီၣ်သဲပသ့ၣ်ညါတဘၢဘၢလဲၣ်ဒီး John Bell ဒီးအဖိခွါတဝဲန့ၣ်နီၤ လဲၤကွၢ်ဝဲဒၣ်, လဲၤကွၢ်ဝဲဒၣ် ဘၣ်ဆၣ်ဒီးတထံၣ်ဝဲဒၣ်တၢ်နီတမံၤဘၣ်နီၤ. ဒီးဖဲန့ၣ်တဝဲန့ၣ်နီၤ တၢ်မၤသးလီၤဆီတဝဲန့ၣ်နီၤ ကဲထီၣ်ဝဲဒၣ်နီၤ အါထီၣ်အါထီၣ်တဝဲ, တၢ်စံးဝဲဒၣ်လၢနီၤ ဒ်တၢ်ဆၢကတီၢ်လဲၤပူၤဝဲဒၣ်အသိးန့ၣ်နီၤ အဝဲသ့ၣ်စးထီၣ်ဟံးနၢ်ဟူဝဲဒၣ်တၢ်ကလုၢ်သီၣ်နီၤ, လၢအခီၣ်ထံးန့ၣ်နီၤ နၢ်ဟူဝဲဒၣ်လၢ ဒ်သိးတၢ်သီၣ်တၢ်သဲ ဒ်သိးပှၤဟဲပိာ်ဝဲဒၣ်ဂီၤပာ်ဒူၣ်သ့ၣ်ဒီး တၢ်ဟဲတီၢ်တၢ်နီၤ တၢ်သီၣ်တၢ်သဲဒ်န့ၣ်လီၤ. ဘၣ်ဆၣ်ဒီးခဲအံၤတဘျီန့ၣ် အဝဲန့ၣ် နၢ်ဟူဘၣ်ဝဲဒၣ်လၢဒ်သိးပှၤတဲတၢ်သီၣ်ကန့ၣ်နီၤ ပှၤတဲတၢ်သီၣ်ကန့ၣ် နာ်က့သ့ၣ်တမ့ၢ်လၢအသီၣ်ဝဲဒၣ်ရှဲရှဲလဲလဲစ့ၢ်ကီးဘၣ်နီၤ, ဒီးလီၤဂာ်ဝဲဒၣ်ဒ်သိးပှၤကလုၢ်သီၣ်ဝဲဒၣ်ကန့ၣ်လီၤ. အခီၣ်ထံးန့ၣ် သီၣ်ဝဲဒၣ်ကယီကယီနီၤ weak မ့ၢ်နီၤ, ဒီးနတနၢ်ပၢၢ်ဝဲဒၣ်ဖျၢၣ်ဘၣ်, လီၤဂာ်ဝဲဒၣ်ဒ်သိးပှၤသးပှၢ်တဂၤ သးဝံၣ်ဝဲဒၣ် ထါသးဝံၣ်ကန့ၣ်မ့ၢ်နီၤ, ဒီး John Bell ဒ်န့ၣ်နီၤ အဝဲအဖိသၢဂၤနီၤ, အဖိမုၣ်အဒိၣ်ကတၢၢ်န့ၣ်မ့ၢ်ဒၣ် Bessie Bell, ဒီးအဖိခွါလၢမ့ၢ်ဒၣ်ခံဂၤတဂၤန့ၣ် Richard William Bell, ဒီးအဖိခွါသၢဂၤတဂၤန့ၣ်နီၤ Richard Bell နီၤ, အဖိဝဲဒၣ်ခဲလၢာ်ခဲဆ့သၢဂၤမ့ၢ်နီၤ. ဒီးစးလၢအဝဲစးထီၣ်နၢ်ဟူတၢ်ဖဲန့ၣ်ဝံၤန့ၣ် တၢ်ကလုၢ်သီၣ်ဆၢန့ၣ် ဆီတလဲသးကယီကယီတဝဲနီၤ, ဒီးကဲထီၣ်သးလၢနီၤ အဝဲန့ၣ် John Bell အဝဲန့ၣ် Bessie Bell န့ၣ် ကဲအဆံးကတၢၢ်နီၤ, Bessie Bell တဝဲန့ၣ်နီၤ လၢအမံဝဲဒၣ်န့ၣ်နီၤ အဝဲစးထီၣ်ထံၣ်ဘၣ်ဝဲဒၣ်တၢ်မၤသးလီၤဆီဝဲဒၣ်လၢနီၤ တၢ်တဒုန့ၣ်နီၤ, ဒီးတဲဝဲဒၣ်လၢလီၤဂာ်ဝဲဒၣ်ဒ်သိးလၢအပိာ်မုၣ်နီၤ, တၢ်ဝံတၢ်ကလၤနီၤ, တၢ်ဝံတၢ်နါတဒုန့ၣ်နီၤ ကဲဝဲဒၣ်လၢအပိာ်မုၣ်ဒီး ဖဲလၢအဝဲမံဝဲဒၣ်ဆၢကတီၢ်န့ၣ်နီၤ အတၢ်ဟဲယူၤဝဲဒၣ်ခိဆူၣ်နီၤ, ဒီးဒဲဝဲဒၣ်အမဲာ်သၣ်မ့ၢ်ဂ့ၤ, ဒီးယူၤလီၤဝဲဒၣ်ယၤလူသ့ၣ်တဖၣ်မ့ၢ်ဂ့ၤ, ဒီးတုၤဒၣ်လဲာ်လၢတဲဝဲဒၣ်လၢအမဲာ်သၣ်လိၤသ့ၣ်န့ၣ်နီၤ ဒဲဝဲန့ၣ် အစုလီၢ်အိၣ်တ့ၢ်ဒီးလၢအချၢလိၤသ့ၣ်မတၤသ့ၣ်န့ၣ် အစုလီၢ်အိၣ်တ့ၢ်ဝဲဒၣ်နီၤ. အဃိန့ၣ် John Bell တဝဲန့ၣ်နီၤ အဝဲပျံၤဝဲဒၣ်တၢ်ဒိၣ်မးနီၤ, ဟံၣ်ဖိဃီဖိဒူၣ်န့ၣ် ပျံၤတၢ်ဘၣ်ဆၣ်ဒီး တၢ်ဒ်အံၤန့ၣ်နီၤ တၢ်လၢခံလၢပျၢၤန့ၣ် နတဲကြီတၢ်တဘူၣ်ဘၣ်, ဘၣ်မနုၤဃိလဲၣ်နီၤ, နတဲကြီတၢ်န့ၣ် ပှၤကတဲလၢအီၤ ပှၤဟံၣ်ဖိဃီဖိတဒူၣ်န့ၣ် အဝံအနါဒီး ပှၤဟဲမၤသံနၤခဲလၢာ်ခဲဆ့သ့မ့ၢ်နီၤ. အဃိန့ၣ် John Bell ဒီးအဟံၣ်ဖိဃီဖိတဝဲန့ၣ်နီၤ တၢ်လၢအဝဲသ့ၣ်ဟံၣ်ဖိဃီဖိတၢ်မၤသးန့ၣ် အဝဲသ့ၣ် ကျဲးစၢးဒီးတူၢ်ကစုဝဲဒၣ်လီၤနီၤ, တဲဖျါထီၣ်ဝဲဒၣ်မးတဘူၣ်ဘၣ်. ဘၣ်ဆၣ်ဒီးနီၤ တၢ်မၤသးသ့ၣ်တဖၣ်န့ၣ်နီၤ အၢထီၣ်အၢထီၣ်ဝဲဒၣ်နီၤ, တၢ်နါတဒုလၢအအိၣ်ဝဲဒၣ်လၢအဟံၣ်ပူၤန့ၣ်နီၤ အၢထီၣ်ဝဲဒၣ်နီၤ. ဒီး ဘၣ်တနံၤန့ၣ်နီၤ John Bell ဒၣ်ဝဲန့ၣ် တဲပျၢ်ဒၣ်ပှၤဆိကတၢၢ်တဂၤ လၢအမ့ၢ်ဒၣ် James Johnston နီၤ. James Johnston န့ၣ်နီၤ မ့ၢ်ဝဲဒၣ် John Bell အ best friend န့ၣ်န့ၣ်မ့ၢ်နီၤ. ကဲဒီး ဒီသကိးခံဂၤန့ၣ် ကဲဝဲဒၣ်လၢ တၢ်အိၣ်ဖှိၣ်သးပှၢ်သဲးထီဒ်န့ၣ်မ့ၢ် ဒီးအဝဲတဲပျၢ်ဒၣ်အသကိးဒီး အသကိးဒၣ်ဝဲန့ၣ်တနာ်အီၤဘၣ် ဒီးအသကိးတဲဝဲဒၣ်နီၤ ကဘၣ်မ့ၢ်လီၤပှၤလၢသဝီပူၤဟဲလီၤသုဧါနီၤ, ပှၤသုဖိသ့ၣ်တဖၣ်န့ၣ် မၤလီၤလ့တၢ်ကန့ၣ်လီၤနီၤ. ဒီး ယနၢ်ဟူတၢ်သီ တဲတဲပြဲၢ်ဂ့ၢ်ကစၢ်ပျံၤတၢ်ဆိနီၤ ကစၢ်နီၤ. ဒီးအဝဲန့ၣ် John Bell ဒၣ်ဝဲန့ၣ်နီၤ အဝဲတဲပျၢ်ဝဲဒၣ်အသကိးဘျီဒ်န့ၣ် အသကိးတဂၤန့ၣ်နီၤ တနာ်အီၤဘၣ် ဒီးတဲဝဲဒၣ်အသကိး နဟဲမံလၢဟံၣ်မး နဟဲမံနမ့ၢ်တနာ်န့ၣ် ဒီးအသကိးတဂၤန့ၣ် okay ဒီးအဝဲန့ၣ် တဆိကမိၣ်ဝဲဒၣ်လၢကကဲဝဲဒၣ်နီၢ်ကီၢ်ဘၣ် ဒီးအဝဲဟဲဝဲဒၣ်လၢ John Bell အဟံၣ်နီၤ, အဟံၣ်ဒုးအိၣ်ဘူးလိာ်သး အိၣ်ဘူးနာ်က့သ့ၣ် တၢ်လၢပျၢၤသ့ၣ်နီၤ, ဒ်သိးဟံၣ်သ့ၣ်မတၤသ့ၣ် အဒ့စၢၤယံၤနီၤ, ပှၤအိၣ်လၢအဝဲန့ၣ် ပှၤကစၢ်စံၣ်ပျီ ပှၤကစၢ်ခုဒိၣ်ဝဲကန့ၣ်ဒီး အဝဲဟဲအီၤန့ၣ် ဟါလီၤခီအီၣ်တၢ်အီတၢ်ဒ်န့ၣ်ဆၢကတီၢ်န့ၣ် တၢ်လဲၤတၢ်ဘၣ်လီၤဘၣ်စးလီၤ တၢ်မနုၤမးတမၤသးဘၣ်. ဘၣ်ဆၣ်ဒီးတုၤလၢအဝဲသ့ၣ်နုာ်လီၤဝဲဒၣ်လၢလီၢ်မံနီၤ, တုၤလီၤလၢတၢ် ပှၤက့ၤနုာ်လီၤမံဘျီန့ၣ်နီၤ, တၢ်စးထီၣ်မၤထီၣ်သးနီၤ, တဲဝဲဒၣ်လၢ အဝဲန့ၣ် James ဒၣ်ဝဲန့ၣ်နီၤ, တၢ်ဟဲထုးလီၤဝဲဒၣ်ယၤလိတကးဒံးဘၣ်န့ၣ်နီၤ, တၢ်တဒုန့ၣ်နီၤ တရူးဝဲဒၣ်အီၤနီၤ, ဆဲးဆိဝဲဒၣ်အီၤန့ၣ် အဝဲအမိၢ်ပှၢ်ဆဲးဆိသးဒီဂၤန့ၣ် အဖျိးကွံာ်ဝဲဒၣ်လၢအလီၢ်မံဒီး အဖုသံဘျီဒီးတဲ နကဲမတၤလဲၣ်, နကဲမတၤလဲၣ်, နလိၣ်ဘၣ်မတၤဒ်လဲၣ်, နသးလီမတၤဒ်လဲၣ်နီၤ. ဘျီဒ်န့ၣ် တၢ်နါတဒုန့ၣ်နီၤ တဲဝဲဒၣ် တဲ အကလုၢ်တဝဲန့ၣ် သီၣ်ဝဲဒၣ်ဒ်သိးအဝဲန့ၣ် ပှၤကလုၢ်သီၣ် အဝဲန့ၣ်ကဒုဒ်သိး အပိာ်ခွါကလုၢ်တဝဲဖဲန့ၣ်နီၤ. ဒီးတၢ်နါတဒုန့ၣ်နီၤ တဲဝဲဒၣ်လၢအမံၤန့ၣ်မ့ၢ်ဒၣ် Kate နီၤ. ဒီး John Bell အသကိး James ဒၣ်ဝဲန့ၣ်နီၤ တၢ်နါထူၣ်ဝဲ ထူၣ်တကျးအခံမ့ၢ်နီၤ. ဒီးအဝဲပျံၤတၢ်ညါနီၤ, အဝဲပျံၤတၢ်ညါနီၤ, လၢခံန့ၣ်နီၤ အဝဲတလဲၤလၢၤလၢ John Bell အဟံၣ်တဖျၢၣ်န့ၣ် နီတဘျီလၢၤဘၣ်. ဒီး ဘၣ်မနုၤဃိလၢအဝဲန့ၣ် ပှၤတဒူၣ်န့ၣ် အတပျီဝဲဘၣ်လၢ အတသူလီၤသူကျဲဝဲဒၣ်လဲၣ်နီၤ. အဝဲန့ၣ် ကဲထီၣ်ဝဲဒၣ်အဝဲန့ၣ် တၢ်သံကွၢ်တခါမ့ၢ်နီၤ. ဘၣ်ဆၣ်ဒီး တၢ်လၢပျၢၤတဝဲန့ၣ်နီၤ အဝဲန့ၣ် ပကတဲဒ်လဲၣ်နီၤ, နကသူထီၣ်သူလီၤသ့ၣ်တညီဘၣ်ဒီး ဟီၣ်ခိၣ်ကပံာ်လၢ အဝဲသ့ၣ်ပှ့ၤပာ်ဝဲဒၣ်မ့ၢ်နီၤ. အဃိသတးန့ၣ်နီၤ အဝဲသ့ၣ်တပျီဘၣ်ဒီးစဲးအိၣ်ဝဲဒၣ်ဖဲန့ၣ်နီၤ. ဒီးတဲဝဲဒၣ်လၢနီၤ ယံာ်ထီၣ်ယံာ်ထီၣ်န့ၣ်နီၤ တၢ်နါတဒုအံၤအကလုၢ်ဒၣ်ဝဲန့ၣ်နီၤ သီၣ်ဝဲဒၣ်နီၤ ဒိၣ်ထီၣ်ဒိၣ်ထီၣ်နီၤ. ဒီးအသးဝံၣ်ဝဲဒၣ်တၢ်ဒ်သိးထးသးဝံၣ်မ့ၢ်ဂ့ၤ ဘျီဒ်န့ၣ် အရူဝဲဒၣ်လံာ်စီဆှံမ့ၢ်ဂ့ၤနီၤ. ဒီးတဘျီတခီၣ်န့ၣ်နီၤ အကတိၤဝဲဒၣ်တၢ်မ့ၢ်ဂ့ၤနီၤ. ဒီးတဲဝဲဒၣ်တဘျီန့ၣ်နီၤ တၢ်နါတဒုတဝဲနီၤ တဲတၢ်နါဂ့ၤဒီး ဖိသၣ်ခံဂၤန့ၣ် ရှုံးရှဲလဲၤလူၤနီၤ မူသးပျီကသဂ့ၤ. ဒီးတၢ်နါတဒုဝဲအံၤန့ၣ်နီၤ အတဲဝဲဒၣ်ဒ်သိး တၢ်စံၣ်တဲၤတဲလီၤတၢ်နီၤ ဒ်သိးအရူဝဲဒၣ်ဒ်သိးသရၣ်စံၣ်တဲၤတဲလီၤတၢ်ခံခါ. ဘၣ်ဆၣ်ဒီးနီၤ တဲဒၣ်တၢ်စံၣ်တဲၤတဲလီၤန့ၣ် ကဲဝဲဒၣ်လၢတၢ်အိၣ်ဖှိၣ်သရၣ်လၢသရိာ်တဖျၢၣ်န့ၣ် စံၣ်တဲၤတဲလီၤဝဲဒၣ်, ဒီးတၢ်အိၣ်ဖှိၣ်သရၣ်လၢသရိာ်လၢအကၠီၤကၠိအမံၤလၢ်လၢအဝဲန့ၣ် လၢအဆံမ့ၢ်နီၤ အဝဲသ့ၣ် ပကတဲဒ်လဲၣ် စံၣ်တဲၤတဲလီၤတၢ် ဒီးအဝဲန့ၣ်လီၤဂာ်လၢအသ့ၣ်ညါဝဲဒၣ်နီၤ, ဒီးအရူဝဲဒၣ်နီၤ အရူဝဲဒၣ်တၢ်စံၣ်တဲၤတဲလီၤတခါန့ၣ်နီၤ. ဒီး တဲပြဲၢ်တဒုအံၤနီၤ အဝဲန့ၣ်တၢ်နါတဒုအံၤန့ၣ်နီၤ အကတိၤတၢ်သ့ၣ်မတၤသ့ၣ်နီၤ. ဘျီဒ်န့ၣ်နီၤ တဲဝဲဒၣ်လၢ ယံာ်ထီၣ်ယံာ်ထီၣ်န့ၣ်နီၤ အဝဲကတိၤတၢ်ဒီးအဝဲန့ၣ် John Bell ဒၣ်ဝဲ ဒီးတဲဝဲဒၣ် John Bell န့ၣ်မ့ၢ်နီၤ သးဟဲဝဲဒၣ်လၢနၤနဂီၢ်လီၤနီၤ, သးကမၤသံနၤနီၤ, အတဲဝဲဒၣ် John Bell ကန့ၣ်နီၤ. ဒီးဟံၣ်ဖိဃီဖိတဒူန့ၣ် အစဲးအိၣ်ဝဲဒၣ်ဖဲန့ၣ်လီၤနီၤ. ဒီး John Bell လၢ အိၣ်စ့ၢ်ကီးဝဲဒၣ်အဝဲ ဒီပုၢ်ဝဲၢ်ပိာ်ခွါခံဂၤနီၤ လၢအမံၤမ့ၢ်ဒၣ် Drury Bell ဒီး Jesse Bell ဒၣ်ဝဲ. ဒီး John Bell အဒီပုၢ်ဝဲၢ်ခွါခံဂၤန့ၣ် အကဲဝဲဒၣ်သုးနီၤ, အကဲဒၣ်သုးဒီးအဒုးသကိးဝဲဒၣ်တၢ်လၢအဝဲန့ၣ် သုးခိၣ်ကျၢၢ် Andrew Johnson နီၤ, sorry, Andrew Jackson နီၤ. ဒီး Andrew Jackson န့ၣ် အဝဲမ့ၢ်ဒၣ်သုးခိၣ်ကျၢၢ်တဂၤဒီးလၢခံန့ၣ် အကဲထီၣ်ဝဲဒၣ် ကီၢ်ခိၣ်မးမ့ၢ်နီၤ. ဘၣ်ဆၣ်ဒီးလၢဖဲန့ၣ်အဆၢကတီၢ်န့ၣ် အဝဲကဲသုးခိၣ်ကျၢၢ်ဒီး ဖဲလၢအဝဲန့ၣ် Andrew Jackson ဝဲန့ၣ် နၢ်ဟူဘၣ်ဝဲဒၣ်လၢ the Bell Witch နီၤ, တၢ်နါတဒုလၢအဝဲဒၣ်လၢ Tennessee လၢ the Bell အဟံၣ်ဃီလီၤန့ၣ်န့ၣ်နီၤ. အဝဲကိးထီၣ်ဝဲဒၣ်ဒီးအခ့အပှၤဘျီဒ်ဒီး တဲဒၣ်လၢတၢ်ကလဲၤမ့ၢ်နီၤ, ဘၣ်မနုၤဃိလဲၣ် ပှၤတဲတၢ်နါတဒု, ဒီးညီနုၢ်န့ၣ် ဟီၣ်ခိၣ်ဖိန့ၣ်စဲး ပှၤမ့ၢ်တဲန့ၣ် ပတနာ်ဘၣ်မ့ၢ်ဧါနီၤ, မ့ၢ်တထံၣ်ဘၣ်လၢကစၢ်မ့ၢ်တတူၢ်ဘၣ်န့ၣ်, ဒီး Andrew Johnson န့ၣ် တဲဒၣ်လၢတၢ်အဲၣ်ဒိးထံၣ်မ့ၢ်နီၤ, တၢ်နါတဒုမၤသးဒ်လဲၣ် တၢ်ကလဲၤထံၣ်, ဘျီန့ၣ် ကွဲးထီၣ်ဝဲဒၣ်အခ့အပှၤဒီး စိၤဆၢကတီၢ်ဖဲန့ၣ်ဒီး ပှၤဒၢးဝဲဒၣ်လၢကသ့ၣ်မ့ၢ်ဧါနီၤ, ဒီးအဝဲသ့ၣ်ဒၢးထီၣ်ဝဲဒၣ်ကသ့ၣ်ဘျီဒ်န့ၣ် လဲၤဝဲဒၣ်နီၤ, လဲၤလီၤတဲဒၣ်လဲၤတုၤမ့ၢ်လၢလဲၤခီနုာ်ဝဲဒၣ်လၢ John Bell အဟီၣ်ခိၣ်လီၢ်ပူၤန့ၣ်နီၤ, အဝဲန့ၣ် လ့ၣ်တဝဲန့ၣ်နီၤ အခီၣ်နီၤ အဝဲန့ၣ် ကသ့ၣ်လ့ၣ်နီၤ, ကသ့ၣ်လ့ၣ်အခီၣ်တဝဲန့ၣ် လီၤဘျၢဝဲဒၣ်လၢကပံာ်ကျါန့ၣ် အဝဲသ့ၣ်ယူထီၣ်ဝဲဒၣ်နီၤ, ယူထီၣ်ဝဲဒၣ်လဲၤလူၤ ယူထီၣ်ဝဲဒၣ်တန့ၢ်ဘၣ်နီၤ, ဒီးဖဲန့ၣ်န့ၣ်နီၤ Andrew Jackson ဝဲနီၤ, Andrew Jackson တဲဝဲဒၣ်နီၤ, ယအဲၣ်ဒိးလဲၤထံၣ်ဝဲဒၣ်နီၤ တၢ်နါတဒုအံၤနီၤ, အဝဲန့ၣ် အဃိသတးန့ၣ်နီၤ တဲဝဲဒၣ်လၢအဝဲန့ၣ် ဖဲလၢအတဲဖဲန့ၣ်ဆၢကတီၢ်န့ၣ် တၢ်ကလုၢ်သီၣ်ဝဲဒၣ်, တၢ်ကလုၢ်သီၣ်ဝဲဒၣ်ဒ်သိးလၢ အဝဲန့ၣ်ပှၤကလုၢ်သီၣ်ဝဲဒၣ်ဘျီဒ်န့ၣ်နီၤ, လီၤဂာ်ဒ်သိးအမုၢ်ပှၢ်နာ်က့သ့ၣ် ကလုၢ်သီၣ်ဒ်သိးပိာ်ခွါတကုာ်ပိာ်မုၣ်တကုာ်နီၤ, သီၣ်ဖးဒိၣ်နာ်က့ကဒုကန့ၣ်စ့ၢ်မ့ၢ်, ဒီးတဲဝဲဒၣ်မ့ၢ်နီၤ, ခဲမဟါမးန့ၣ်နီၤ ယကထံၣ်နၤန့ၣ် ကထံၣ်လိာ်သးဒီးနၤနီၤ, ဒီးဖဲန့ၣ်န့ၣ် အဝဲသ့ၣ်ယူထီၣ်ဝဲဒၣ်ကသ့ၣ်လ့ၣ်အခီၣ်န့ၣ်မ့ၢ်နီၤ, အဃိသတးန့ၣ် ကသ့ၣ်လ့ၣ်ခီၣ်လီၤဘျၢခါန့ၣ် တဲဒၣ် အခုၣ်ဝဲဒၣ်လဲၤလိၣ်နီၤ, မၤလဲၤလူၤမၤတန့ၢ်ဘၣ်, လီၤဂာ်ဝဲဒၣ်ဒ်သိးလၢအဝဲန့ၣ် လီၤဂာ်ဝဲဒၣ်ဒ်သိးလၢတၢ်ယူဃာ်ဒ်န့ၣ်မ့ၢ်နီၤ, ဘၣ်ဆၣ်ဒီးတုၤလၢအလဲၤတုၤအီၤန့ၣ် ပှၤသုးဖိသ့ၣ်နၤသ့ၣ်နီၤ သ့ၣ်တမံလၢဟံၣ်ပူၤဘၣ်မ့ၢ်, ဆီလီၤဝဲဒၣ်ဒဲ သူၣ်လီၤဝဲဒၣ်ဒဲ ဒီးမံဝဲဒၣ်လၢအဝဲန့ၣ် John Bell အဟံၣ်အချၢမ့ၢ်နီၤ လၢအကပိာ်ကပၤတဝဲဖဲန့ၣ်, ဒီးတဲဝဲဒၣ်မ့ၢ်နီၤ အဝဲန့ၣ် အပှၤသုးဖိအကျါတဂၤန့ၣ် အကဲဝဲဒၣ် ပှၤသုးဖိလၢအနၢၤဝဲဒၣ်တၢ်ဝံတၢ်ကလၤမ့ၢ်နီၤ, ဒ်န့ၣ် အဝဲတဲဒၣ်လၢအနီၤ တၢ်ကျိဝဲဒၣ်တခိၣ်ဒီးအချံန့ၣ် ဘၣ်တၢ်တ့ဝဲဒၣ်အီၤလၢစ့မ့ၢ်နီၤ, ဒီးတၢ်စံးဝဲဒၣ်လၢ တၢ်လၢတၢ်နါန့ၣ် အဝဲန့ၣ် စ့မ့ၢ်ဘၣ်အီၤန့ၣ် အသံမ့ၢ်နီၤ, အဃိသတးန့ၣ် အဝဲတဲဒၣ်မ့ၢ်နီၤ, ဒီး တၢ်နါတဒုန့ၣ် တဟဲထီၣ်ဘၣ်လဲၣ် ဘၣ်သ့ၣ်သ့ၣ်အပျံၤပှၤသၢနီၤ, ဒီးဖဲန့ၣ်န့ၣ်နီၤ အဝဲကၠီၣ်ဃာ်ဒၣ်ဒီးအကျိတခိၣ်န့ၣ်နီၤ ဒီးအချံအိၣ်ဝဲဒၣ်လၢ စ့မ့ၢ်နီၤ, ဒီးအဝဲတဲဒၣ်ကန့ၣ်တထံၣ်ဃီဝံၤလီၤခံနီၤ ဘၣ်လၢဟါလီၤခီလီၤမ့ၢ်နီၤ မုၢ်ဟါလီၤန့ၣ် တဲဒၣ်နီၤ တၢ်နါတဒုန့ၣ်နီၤ အကလုၢ်သီၣ်ထီၣ်န့ၣ်နီၤ ယူတရူပသ့ၣ်နီၤ တဲဒၣ်ပှၤသုးဖိတဂၤန့ၣ်ယါ တၢ်တရူညါအီၤနီၤ တၢ်ပဲခိၣ်ပဲခံညါအီၤဘျီန့ၣ် အကျိသ့ၣ်မတၤသ့ၣ်နီၤ အဝဲန့ၣ် ခွဲးဘၣ်ဝဲဒီးပိၢ်ထီၣ်နာ်က့သ့ၣ်နီၤ တဘၣ်ပှၤညီနီတဂၤဘၣ်နာ်က့သ့ၣ်နီၤ တၢ်ပဲယါအီၤလၢတၢ်ကပိာ်ကပၤဒ်န့ၣ်မ့ၢ်နီၤ, ဘျီန့ၣ် ပှၤသုးဖိတဂၤန့ၣ် ပျံၤတၢ်ညါဒီး ပှၤသုးဖိအဂၤဆဲန့ၣ် ပျံၤတၢ်လၢကၠီနီၤ, ဘျီန့ၣ်တဲဒၣ် ဃ့ကညးဝဲဒၣ်အဝဲန့ၣ် အသုးခိၣ်ကျၢၢ်မ့ၢ်နီၤ Andrew Jackson မ့ၢ်နီၤ, ဃ့ကညးဒၣ်တဲဒၣ် က့ၤဟီ က့ၤဟီ တဲဒၣ် ပမံဖဲအံၤတဘူၣ်လၢၤဘၣ်နီၤ, ဘၣ်ဆၣ်ဒီး Andrew Jackson န့ၣ် အကဲဝဲဒၣ် သုးခိၣ်ကျၢၢ်မ့ၢ်ဧါနီၤ, တၢ်နါတဒုလၢအတထံၣ်လၢအမဲာ်ချံဘၣ်ဒီး မ့ၢ်ပျံၤဘၣ်ဒီး ပှၤကနံၤဘၣ်အီၤနီၤ, အဃိသတးန့ၣ် အဝဲပာ်ဆူၣ်ဒီးအသးဒီး တဲဒၣ်လၢပတက့ၤဘၣ်နီၤ ပကမံဝဲဒၣ်ဖဲအံၤလီၤ, ဘျီဒ်န့ၣ်နီၤ Andrew Jackson အဝဲန့ၣ်နီၤ တၢ်စံးဝဲဒၣ်လၢအဝဲမံတ့ၢ်ဝဲဒၣ်ဖဲန့ၣ်မ့ၢ်နီၤ, ဘၣ်ဆၣ်ဒီးနီၤ လၢဖးဖီမုၢ်သ့ၣ်န့ၣ် တၢ်ကဲထီၣ်သးဒ်လဲၣ်ဒ်လဲၣ်အီၤန့ၣ် ပှၤတသ့ၣ်ညါနီတဂၤဘၣ်, တၢ်ခါန့ၣ် ပှၤက့ၤတဲပျးအံၤတအိၣ်ဘၣ်, ဘၣ်ဆၣ်ဒီးတဲဒၣ်လၢမံပၢၢ်ထီၣ်ဝဲဒၣ်လၢဂီၤခီဂီၤနၢ်ကုာ်န့ၣ်နီၤ, Andrew Jackson န့ၣ် ကိးထီၣ်ဒီးအခ့အပှၤသ့ၣ်တဖၣ်န့ၣ် ဒ်ဘၣ်န့ၣ် တဲဒၣ်မ့ၢ် ယကလဲၤခးသံဝဲဒၣ် British နီၤ, ဖဲန့ၣ်ဆၢကတီၢ်န့ၣ် အမဲရကၤဒီးဒုးလိာ်သးဒီး British မ့ၢ်နီၤ, ယကခးသံဝဲဒၣ် British အသုးလၢအကထိလၢအကလးနီၤ, မ့မ့ၢ်ဝဲဒၣ်လၢ John Bell အတၢ်နါတဒုဒီး ပြူကလာ်လီၤ ယမၤတဘူၣ်ဘၣ်နီၤ, စးထီၣ်လၢဖဲန့ၣ်န့ၣ်နီၤ တဲဒၣ်လၢ Andrew Jackson တဝဲန့ၣ်နီၤ က့ၤဃးခိၣ်ဒီးဒ်ဒီးအဝဲန့ၣ်နီၤ, တဟဲက့ၤပၢၢ်ထီၣ်ဒီး တဟဲက့ၤမၤဘူလၢၤဝဲဒၣ်တၢ်လီၢ်ဖဲန့ၣ် နီတဘျီဘၣ်မ့ၢ်နီၤ, ဒီးတၢ်ဆဲးမၤသးဒီးအဝဲန့ၣ် John Bell family န့ၣ်ဒ်လဲၣ်နီၤ, ဒီး John Bell တဝဲန့ၣ်နီၤ ဖဲန့ၣ်ဆၢကတီၢ်န့ၣ် အဝဲသးပှၢ်ထီၣ်ဝဲဒၣ်နီၤ, သးပှၢ်ထီၣ်ဝဲဒၣ်ဒီးဟံၣ်ပူၤဃီပူၤန့ၣ်နီၤ လီၤဂာ်ဝဲဒၣ်လၢတၢ်နါတဒုန့ၣ် ဒိၣ်စိဝဲဒၣ်နီၤ, ဒီးအဝဲသ့ၣ်န့ၣ်နီၤ ဘၣ်ဆီၣ်လီၤဝဲဒၣ်သးလၢ ဘၣ်မၤဒၣ်ဒ်သိးတၢ်နါတဒုတဲအီၤလီၤနီၤ, ဒီးတၢ်စံးတၢ်န့ၣ်နီၤ အဝဲန့ၣ် John Bell အသကိး James အဝဲတဲမး တဲဒၣ်တၢ်ဝံတၢ်နါတဒုန့ၣ် ကဘၣ်မ့ၢ်ဒၣ်ဒ်သိးလံာ်စီဆှံကိးဝဲဒၣ်လၢ တၢ်လၢအတဂ့ၤတဝါမ့ၢ်နီၤ, ကဘၣ်မ့ၢ်ဒၣ်ဒ်န့ၣ် evil မ့ၢ်နီၤ, စံးတၢ်န့ၣ် ကဘၣ်မ့ၢ်ဝဲဒၣ်တၢ်ဒ်န့ၣ်လီၤမး, ဒီးတၢ်လၢတၢ်တဂ့ၤတဝါသ့ၣ်န့ၣ်နီၤ အဝဲလီၤသးသ့ဝဲဒၣ်လၢအကလုာ်မျိုးမျိုးမ့ၢ်နီၤ, အဃိသတးန့ၣ် တၢ်နါတဒုန့ၣ် အိၣ်ဝဲဒၣ်ဒီး John Bell family လီၤနီၤ, ဘျီန့ၣ် torment ဝဲဒၣ်အီၤစံးတၢ်န့ၣ်နီၤ, မၤပျံၤမၤဖုးဝဲဒၣ်အီၤကိးနံၤနီၤ, ဒီး John Bell family တဝဲန့ၣ်နီၤ ဘၣ်အိၣ်လၢတၢ်ပျံၤတၢ်ဖုးလၢ တၢ်နါတဒုအဖီလာ်လီၤနီၤ, ဒီးတဲဒၣ်တုၤလၢအဝဲန့ၣ် တၢ် အဝဲမၤပျံၤမၤဖုးဒီးအဝဲန့ၣ် ဝဲဒၣ် John Bell နီၤ ဆီၣ်ဝဲဒၣ်ပှၤဟံၣ်ဖိဃီဖိတဒူၣ်န့ၣ် 3 နံၣ်ညါအတီၢ်ပူၤနီၤ, 3 နံၣ်ညါဒီးပှၤဒူၣ်န့ၣ်နီၤ မ့မ့ၢ်ထဲယၤန့ၣ်နီၤ တလိၣ် 3 နံၣ်ဘၣ်နီၤ, 3 မံးနံးန့ၣ် ယကလၤဟးသံလီၤနီၤ. တၢ်န့ၣ် ကလၤဝါဆဲန့ၣ် တဲတဘၣ်ဘၣ်နီၤ, နကွၢ်လၢတၢ်ဂီၤမူပူၤသ့ၣ်ကၢ်န့ၣ်လီၤနီၤ. ဝဲပကဲပှၤအ့ရှၢၣ်သ့ၣ် ပှၤမ့ၢ်တဲတၢ်ကလၤဒ်ပြူကလၤလီၤ ပစံးမးန့ၣ် ပခီၣ်တခွဲးနီၤ, ဘၣ်ဆၣ်ဒီးမ့ၢ်ဒ်န့ၣ်ဘၣ်နီၤ. ဒီးအဝဲန့ၣ် John Bell ဟံၣ်ဖိဃီဖိလၢခံမ့ၢ်နီၤ, ဒီးအဝဲသ့ၣ်န့ၣ်နီၤ စဲးအိၣ်ဝဲဒၣ်လၢတၢ်လီၢ်ဖဲန့ၣ်လီၤနီၤ. စဲးအိၣ်ဝဲဒၣ်လၢတၢ်လီၢ်ဖဲန့ၣ်အီၤဒ် တၢ်တဲဝဲဒၣ်လၢ John Bell တဝဲန့ၣ် အဝဲသးပှၢ်ထီၣ်ဝဲဒၣ်နီၤ, ဘျီန့ၣ် တၢ်နါဒ်န့ၣ်လီၤအါကတၢၢ်လီၤနီၤ. ဒီးအဝဲဆိးက့နီၤ ဆိးက့ယံာ်ထီၣ်န့ၣ် အမၤတပ့ၢ်ဘၣ်န့ၣ် အိၣ်လၢဟံၣ်ပူၤ ဟးထီၣ်က့ၤလီၤမးတကဲလၢၤဘၣ်န့ၣ် အိၣ်လၢဟံၣ်ပူၤသ့ၣ်န့ၣ်နီၤ တၢ်နါတဒုန့ၣ် ဂဲၤအီၤလဲၤလူလီၤ. ဒီးတုၤဝဲဒၣ်လၢအဝဲန့ၣ် December အသီ 20 နီၤ, အသီ 20 1820 ဖဲန့ၣ်တဝဲန့ၣ်နီၤ John Bell တဝဲန့ၣ်နီၤ အသးသမူဟးထီၣ်ဝဲဒၣ်နီၤ, အဝဲသံဝဲဒၣ်, အဝဲသံဝဲဒၣ်အဝဲန့ၣ်န့ၣ် တချုးဒ်လၢအဝဲသံခါန့ၣ်နီၤ အဖိမုၣ်လၢအမ့ၢ်ဒၣ် Betsy တဝဲန့ၣ်နီၤ တၢ် engage န့ၢ်ဝဲဒၣ်ဒီးဖိသၣ်ခွါတဂၤမ့ၢ်နီၤ. ဘၣ်ဆၣ်ဒီးတဲဒၣ်တၢ်နါဒ်န့ၣ် တအဲၣ်ဝဲဒၣ်နီတစဲးဘၣ် တဲဝဲဒၣ်မ့ၢ်နီၤ, အဝဲန့ၣ် ကဒူးကဒ့ၣ်တၢ်န့ၣ် အကလုာ်သ့ၣ်မတၤသ့ၣ်န့ၣ် သီၣ်အီၤဒ်သိးလၢဟံၣ်ဖိဃီဖိန့ၣ် တုၤလၢအအိၣ်တဘူၣ်ဘၣ်အဃိန့ၣ် အဖိမုၣ်န့ၣ် ပှၤ engage ပှၤအီၣ်ဆီန့ၣ် ပှၤဘၣ်ဖှီၣ်ကွံာ်ဝဲဒၣ်နီၤ လၢခံန့ၣ်. ဘျီန့ၣ် ပှၤဖှီၣ်ကွံာ်မးန့ၣ် တၢ်နါဒ်န့ၣ် အကလုာ်လီၤတၢ်စဲးနီၤ. အဃိန့ၣ် လၢခံကတၢၢ်တဝဲန့ၣ်နီၤ တုၤဃီၤဝဲဒၣ်လၢ December အသီ 20 နီၤ 1820 ဖဲန့ၣ်န့ၣ်ဒီး John Bell တဝဲန့ၣ်နီၤ အဝဲအသးပ့ၤနီၣ်အသး တချုးဒ်တၢ်တနံၤန့ၣ်ဘၣ်နီၤ လၢ 19 သီအနံၤန့ၣ် အဝဲ coma မ့ၢ်နီၤ စံးတၢ်န့ၣ် အသးပ့ၤနီၣ်အသးဘၣ်န့ၣ် တပၢၢ်ထီၣ်လၢၤဘၣ် ဒီးအသီ 20 အနံၤတဝဲန့ၣ်နီၤ John Bell တဝဲန့ၣ်နီၤ အဝဲသံကွံာ်ဝဲဒၣ်နီၤ. ဒီးဖဲလၢ John Bell တဝဲသံဝဲဒၣ်န့ၣ်နီၤ တၢ်စံးဝဲဒၣ်လၢအဖိခွါတဝဲန့ၣ် ထံၣ်န့ၢ်ဝဲဒၣ် တၢ်ထံဆံးဆံးဖိတကိးနီၤ ဒီးအထံ တၢ်ဒၢဆံးဆံးဖိတကိးဒီးလၢအကိာ်ပူၤန့ၣ် အိၣ်ဝဲဒၣ်တၢ်ထံသူပံၣ်လံကန့ၣ်မ့ၢ်နီၤ အသူပံၣ်ဘၣ်န့ၣ်န့ၣ် လီၤဂာ်လၢအပံၣ်ပံၣ်ပံၣ်ဘၣ်ဖဲန့ၣ်န့ၣ်နီၤ John Bell အဖိခွါတဝဲန့ၣ်နီၤ ဟံးထီၣ်ဝဲဒၣ်တၢ်ထံဂၤတလီၤကၠီၤဘၣ်န့ၣ် ဒုးအီဝဲဒၣ်အဝဲန့ၣ် အသမံယီၤဒုန့ၣ် ဒီးတထံဃီသမံယီၤဒုန့ၣ် ဖျိးဒီးလၢကလံၤကျါဘျီန့ၣ် တရံးယသးနီၤ လီၤဂာ်ဒ်သိးပှၤဂိၢ်ဝံအကန့ၣ် လီၤတဲာ်ဖီၣ်ဝဲန့ၣ် သမံယီၤဒုန့ၣ်သံနီၤ. ဘျီဒ်န့ၣ် အဝဲသ့ၣ်ဖဲန့ၣ်န့ၣ် အဝဲသ့ၣ်နၢ်ဟူဝဲဒၣ်တၢ်ကလုၢ်လၢ နၢ်ဟူဝဲဒၣ်တၢ်ကလုၢ်လၢ အဝဲန့ၣ်တၢ်နါကလုၢ်မ့ၢ်နီၤ တဲဝဲဒၣ်လၢ တၢ်တခါန့ၣ်လီၤ ကသံၣ်တခါန့ၣ်လီၤ ယဒုးအီဝဲဒၣ် တၢ်သးပှၢ် John Bell န့ၣ် ဒီးတဲဒၣ်လၢ တၢ်နါတဒုန့ၣ် အကိးဝဲဒၣ် John Bell လၢ တၢ်သးပှၢ် John Bell မ့ၢ်စံးဒၣ်န့ၣ် သးပှၢ် John Bell ကန့ၣ် ကိးဝဲဒၣ်ကန့ၣ် ဘၣ်ဒ်န့ၣ် တဲဒၣ်လၢတၢ်တခါန့ၣ်လီၤနီၤ သးဒုးအီန့ၢ်ဝဲဒၣ်နီၤ သးပှၢ်ဒ်န့ၣ်ဒီးအသံဝဲဒၣ်နီၤ. ဒီးဖဲလၢအဝဲန့ၣ် ဖဲလၢ John Bell တဝဲသံဝဲဒၣ်ဖဲန့ၣ်န့ၣ်နီၤ တဲဒၣ်လၢ တၢ်နါတဒုန့ၣ်မ့ၢ်နီၤ အဝဲန့ၣ် တၢ်နါတဒုန့ၣ် တဲဝဲဒၣ်လၢအကလုၢ်သီၣ်သ့ၣ်မတၤသ့ၣ်န့ၣ်နီၤ စှၤလီၤဝဲဒၣ်နီၤ လီၤဂာ်ဝဲဒၣ်လၢ အဟးလီၤမၢ်ဝဲဒၣ်ဖဲန့ၣ် ဘၣ်ဆၣ်ဒီးနီၤ တဲဒၣ်လၢနီၤ အဝဲဟးလီၤမၢ်ဝဲဒၣ်ဖဲန့ၣ် တဲဝဲဒၣ်နီၤ 8 နံၣ်ဝံၤအလီၢ်ခံန့ၣ် သးကဟဲက့ၤကဒီးတဘျီဒီး တဲဝဲဒၣ်ကန့ၣ် နကနၣ်စးနီၤ လီၤပျံၤညါနီၤ. ဒီးတၢ်နါတဒုန့ၣ်နီၤ တဲဝဲဒၣ်လၢ 8 နံၣ်ဝံၤအလီၢ်ခံန့ၣ်နီၤ သးကဟဲက့ၤဝဲဒၣ်နီၤ. ဒီးဖဲလၢ John Bell သံဝဲဒၣ်န့ၣ်နီၤ တချုးဒ်တၢ်နါဒုလီၤမၢ်နီၤ ယသးပ့ၤနီၣ်တဲပျးလၢပှၤလဲၤခူၣ်လီၤဝဲဒၣ် John Bell ဆၢကတီၢ်န့ၣ် တဲဝဲဒၣ် ပှၤဟဲဒီဒူၣ်နီၤ ပှၤအိၣ်ဝဲဒၣ်လၢအဘူးအတံၢ်သ့ၣ်လၢအယံၤသ့ၣ်မတၤသ့ၣ်နီၤ ဟဲဝဲဒၣ် ဘၣ်မနုၤဃိလဲၣ် ပှၤသ့ၣ်ညါဝဲဒၣ်လၢအဝဲသ့ၣ်ဟံၣ်န့ၣ် တၢ်ဂဲၤဒၣ်ဒီးတၢ်နါတဒုအဂ့ၢ်အိၣ်မ့ၢ်နီၤ အဃိသတးန့ၣ် လီၤလၢပှၤစံးဝံၤစးနီၤ ဒီးပှၤဟဲဝဲဒၣ်ဒီဒူၣ်န့ၣ် ဖဲလၢပှၤဟဲလဲၤခူၣ်လီၤအီၤဆၢကတီၢ်န့ၣ်နီၤ တၢ်ဖိသရၣ်ဟဲဝဲဒၣ်သၢဂၤညါနီၤ တၢ်ဖိသရၣ်ဟဲအဝဲန့ၣ် ဘါန့ၢ်အတၢ်မ့ၢ်နီၤ သၢဂၤညါ ဒီးတဲဒၣ်ဖဲလၢပှၤခူၣ်လီၤတၢ်ဝံၤအီၤန့ၣ် ပှၤဃးခိၣ်ဟးထီၣ်ဆၢကတီၢ်န့ၣ်နီၤ တၢ်နါဒုန့ၣ်နီၤ စးထီၣ်သးဝံၣ်ဒၣ်ပှၤနၢ်ဟူဝဲဒၣ်အကလုၢ်နီၤ လၢတၢ်သီၣ်ခိၣ်န့ၣ် အသးဝံၣ်ညါဒၣ်န့ၣ်နီၤ အသးဝံၣ်ညါဒၣ်သီၣ်ဝဲဒၣ်ဆံနီၤ ဒီးဒိၣ်ထီၣ်စဲး ဒိၣ်ထီၣ်စဲး ဒိၣ်ထီၣ်စဲးန့ၣ် သးဝံၣ်ဒၣ်သီၣ်ညါဖးဒိၣ်နီၤ အဝဲန့ၣ် ဒီးတဲဝဲဒၣ်မ့ၢ်နီၤ လၢခံတဝဲန့ၣ်နီၤ တၢ်နါတဒုနီၤ လၢ 1828 ဖဲန့ၣ်နီၤ အဝဲဟဲက့ၤကဒါက့ၤဝဲဒၣ်နီၤ လၢ 1820 မ့ၢ်ဧါ မုၢ်ကန့ၣ်လၢအဝဲန့ၣ် John Bell တဝဲသံန့ၣ်နီၤ John Bell သံဝဲဒၣ်န့ၣ်နီၤ ဝံၤအလီၢ်ခံန့ၣ် တၢ်နါတဒုဝဲန့ၣ်နီၤ အဝဲဟးဖးကွံာ်ဝဲဒၣ်ဒီးဟံၣ်ဖိဃီဖိတဒူၣ်န့ၣ်နီၤ ဒီးလၢလါ April နီၤ အဝဲန့ၣ် 1828 ဖဲန့ၣ်နီၤ, အဝဲန့ၣ် တၢ်နါနီၤ, တၢ်နါတဒုန့ၣ် ဟဲက့ၤကဒီးဝဲဒၣ်နီၤ, ဟဲက့ၤကဒီးဝဲဒၣ်နီၤ, တဲဝဲဒၣ်ဟဲက့ၤဝဲဒၣ်တဘျီညါအံၤန့ၣ်နီၤ, တဲဝဲဒၣ်လၢအကတိၤသကိးဝဲဒၣ်တၢ်လၢ John Bell အဖိမုၣ်ဖိခွါသ့ၣ်တဖၣ်နီၤ, ဒီးကတိၤသကိးဝဲဒၣ်တၢ်ဘၣ်ဃးဝဲဒၣ်ဒီးဝဲန့ၣ် တၢ်မၤသးနီၤ လၢ 8 နံၣ်အတီၢ်ပူၤ လၢအမဲရကၤပူၤ တၢ်ဒုးတၢ်ယၤမနုၤမတၤအဂ့ၢ်နီၤ. အဃိသတးန့ၣ် တၢ်နါတဒုန့ၣ် တၢ်နါတလၢမ့ၢ်လဲၣ် တသ့ၣ်ညါစ့ၢ်ကီးဘၣ်နီၤ, ဒီးအကလုာ်သ့ၣ်မတၤသ့ၣ် ပှၤနၢ်ဟူနီၤ အဒဲတဝံၤဝါပှၤညီထီၣ်တရူးဘၣ်နီၤ, မၤဒၢၣ်တၢ်ကန့ၣ်အီၤဒ်န့ၣ် ပှၤတူၢ်ဘၣ်နာ်က့န့ၣ်နီၤ ပှၤတထံၣ်အီၤလၢအကစၢ်ဒ်န့ၣ် ပှၤတထံၣ်အီၤ, ဒီးတဲဝဲဒၣ်နီၤ 8 နံၣ်ဝံၤအလီၢ်ခံန့ၣ်နီၤ တၢ်နါတဒုန့ၣ် အဝဲ ဟဲက့ၤကဒီးက့ၤဝဲဒၣ်နီၤ, ဒီးဟဲက့ၤဒီးကတိၤသကိးတၢ်နီၤ, ဖဲအံၤဆၢကတီၢ်န့ၣ်နီၤ အဝဲ ဟဲက့ၤဝဲဒၣ်ခံဘျီဘျီအံၤန့ၣ်နီၤ တၢ်တတဲဝဲဒၣ်လၢအဝဲမၤဒံးမၤဒၢၣ်တၢ်ကန့ၣ်ဒုးတအိၣ်ဘၣ်မ့ၢ်နီၤ, ဒီးတၢ်နါတဒုညါအံၤန့ၣ်နီၤ တဲဝဲဒၣ် John Bell အဟံၣ်ဖိဃီဖိတဝဲနီၤ တၢ်ကဟဲက့ၤကဒီးလၢဆူမဲာ်ညါအနံၣ် 107 နံၣ်, 107 နံၣ်, ဒီးအဝဲဟဲက့ၤဝဲဒၣ်ခံဝီတဝီန့ၣ် အိၣ်ဝဲဒၣ် 3 နွံလီၤ, တဲဒၣ်အိၣ်ဝဲဒၣ် 3 နွံအန့ၣ် ဟးလီၤမး, လီၤမးဒီးတဲတချုးအလီၤမးန့ၣ် တဲဒၣ်လၢ 107 နံၣ်မ့ၢ်ပှဲၤထီၣ်န့ၣ် တၢ်ကဟဲက့ၤကဒီးနီၤ, ဒီးအဝဲ 107 နံၣ်န့ၣ်နီၤ နမ့ၢ်ဒွးဝဲဒၣ်လၢ 1828 နီၤ, ပာ်ဖှိၣ်ဒီး 107 နံၣ်န့ၣ် ကမ့ၢ်ဝဲဒၣ် 1935 မ့ၢ်ဧါနီၤ. အဃိသတးန့ၣ်နီၤ လၢ 1935 ဖဲန့ၣ်န့ၣ် John Bell အဟံၣ်ဖိဃီဖိအစၢၤအသွဲၣ်လၢအအိၣ်လီၤတဲာ်န့ၣ် အိၣ်ဒံးဧါနီၤ, အိၣ်နီၤ, ဒီးအဝဲန့ၣ်မ့ၢ်ဒၣ် Doctor Charles Bailey Bell နီၤ, ဒီးအကဲဒၣ် neurologist တဂၤနီၤ, ဒီးအဝဲမ့ၢ်ဝဲဒၣ် John Bell အလံၤခွါ အလံၤအလိၤအလၤ, John Bell အလၤမ့ၢ်နီၤ, ဒီးပူၤကွံာ်ညါနံၣ် 100 ဘျဲၣ်, အဝဲကဲပှၤ သၢစိၤတစိၤ, သၢစိၤတစိၤဘၣ်ယၤနီၤ, okay နီၤ, ဘျီဖဲန့ၣ်န့ၣ်နီၤ တဲဝဲဒၣ်လၢ 1934 ဖဲန့ၣ်န့ၣ် Doctor Bell တဝဲန့ၣ် အဝဲထုးထီၣ်ဝဲဒၣ်လံာ်တဘ့ၣ်နီၤ, ဒီးအကွဲးဝဲဒၣ်လံာ်တဘ့ၣ်န့ၣ် ဘၣ်ဃးဝဲဒၣ်လၢအဝဲအမိၢ်ပၢ်ဖံဖုသ့ၣ်အတၢ်လဲၤခီဖျိ ဘၣ်ဃးဝဲဒၣ်လၢတၢ်နါတဒုအဂ့ၢ်, ဒီးကွဲးဝဲဒၣ်လၢနီၤ နံၣ်ဝဲအံၤ 1935 န့ၣ် တၢ်နါတဒုန့ၣ် ကဟဲက့ၤကဒီးဝဲဒၣ်, ဘျီန့ၣ် ဟ့ၣ်ပလီၢ်ဝဲဒၣ်မ့ၢ်နီၤ, ဟ့ၣ်ပလီၢ်ဝဲဒၣ်နီၤ ဒ်သိးပှၤသ့ၣ်တဖၣ်နီၤ ဟ့ၣ်ပလီၢ်ဝဲဒၣ်ကန့ၣ် ပိာ်စၢ်နီၤ, ဘၣ်ဆၣ်ဒီးနီၤ လၢ 1935 ဖဲန့ၣ်န့ၣ်နီၤ တၢ်နါတဒုန့ၣ် ဟဲက့ၤဧါ တဟဲက့ၤဧါဒ်န့ၣ် တၢ်တနၢ်ဟူဝဲဒၣ် တၢ်နီတမံၤဘၣ်, တၢ်တနၢ်ဟူလီၤတိၢ်လီၤဆီဘၣ်, ပှၤတနီၤတဲဒၣ်လၢဟဲက့ၤ ပှၤတနီၤတဲဒၣ်လၢတဟဲက့ၤဘၣ်, ဘၣ်ဆၣ်ဒီးနီၤ Doctor Bell လၢအမ့ၢ်ဝဲဒၣ် John Bell အလံၤခွါတဂၤန့ၣ် သံဝဲဒၣ်လၢ 1945 ဖဲန့ၣ် ဒီးဘၣ်တၢ်ခူၣ်လီၤဝဲဒၣ်လၢ Bellwood Cemetery လၢအအိၣ်ဝဲဒၣ်လၢ Adams, Tennessee ဖဲန့ၣ်နီၤ, လၢသဝီတဖျၢၣ်ဃီန့ၣ်လၢအဝဲန့ၣ် အဝဲအမိၢ်ပၢ်ဖံဖုသ့ၣ်နီၤ သူၣ်လီၤဆီလီၤဒီးဒိၣ်ထီၣ်ဝဲဒၣ်အလီၢ်မ့ၢ်နီၤ, အဃိသတးန့ၣ်နီၤ ဘၣ်တၢ်ခူၣ်လီၤဝဲဒၣ်အီၤလၢ ဘၣ်တၢ်ခူၣ်လီၤဝဲဒၣ်အီၤလၢတၢ်လီၢ်ဖဲန့ၣ်စ့ၢ်ကီးလီၤ. ဒီး ဘၣ်ဃးဝဲဒၣ်လၢတၢ်နါတဒုဟဲက့ၤဝဲဒၣ်တဟဲက့ၤဧါဒ်န့ၣ်နီၤ ကဲထီၣ်ဝဲဒၣ်တၢ်သံကွၢ်နီၤ, ပှၤနီၤဒ်န့ၣ်တဲဒၣ်လၢနီၤ တၢ်နါတဒုန့ၣ် အတဟးနီတဘျီဘၣ်မ့ၢ်နီၤ, အအိၣ်ဝဲဒၣ်ဒီးယုၢ်လီၤတဲဝဲဒၣ်နီၤ, အဃိသတးန့ၣ် ပတသ့ၣ်ညါစ့ၢ်ကီးဘၣ်, ဘၣ်ဆၣ်ဒီးတၢ်ဝဲအံၤန့ၣ်နီၤ ဘၣ်တၢ်တဲညါဝဲဒၣ်တစိၤတစိၤနီၤ, စးထီၣ်ဝဲဒၣ်လၢ John Bell လၢအဟဲလီၤအိၣ်ဝဲဒၣ်လၢ Tennessee Red River တၢ်လီၢ်ဝဲန့ၣ်နီၤ, လၢ 1820 ဖဲန့ၣ်နီၤ, ဒီးတုၤလီၤဝဲဒၣ်လၢခဲကနံၣ်အံၤ မုၢ်မဆါတနံၤဒၣ်လဲာ်န့ၣ်နီၤ, သဝီတဖျၢၣ်န့ၣ် ပှၤလဲၤဟးဝဲဒၣ်ဒီးဝဲန့ၣ် ဖဲအံၤန့ၣ်နီၤ နကထံၣ်ဘၣ်ဝဲဒၣ်နီၤ, အံၤန့ၣ် ပှၤလဲၤဟးဝဲဒၣ်နီၤ, ကွဲးလီၤဝဲဒၣ် Bell Witch နီၤ, to the north was the farm of John Bell နီၤ, an early prominent father ဒ်လဲၣ် settler from North Carolina နီၤ, တဲဒၣ်လၢသဝီဝဲအံၤ လၢအကလံၤစိပၤန့ၣ် အိၣ်ဝဲဒၣ် John Bell လၢအမ့ၢ်ဝဲဒၣ်နီၤ, အဝဲ မ့ၢ်ဝဲဒၣ်ပှၤတဂၤလၢဟဲလီၤအိၣ်ဝဲဒၣ်လၢ တၢ်လီၢ်ဖဲအံၤမ့ၢ်နီၤ, ဟဲလီၤအိၣ်ဝဲဒၣ်လၢ Tennessee ဖဲအံၤနီၤ, ဒီးအိၣ်ဟဲဝဲဒၣ်လၢ North Carolina, ဒီး according to legend နီၤ, လၢတၢ်တဲယုၢ်အဖီခိၣ်န့ၣ် တဲဒၣ်လၢ his family was ယကွၢ်တဖျါမူနီၢ်ဘၣ်နီၤ, or harried during the early 19th centuries by the famous Bell Witch နီၤ. လၢ19 ယၤဖိနံၣ်ဒၣ်ဝဲဖဲန့ၣ်န့ၣ် အဝဲဟံၣ်ဖိဃီဖိဒၣ်ဝဲန့ၣ် ဘၣ်တၢ်မၤပျံၤမၤဖုးဒီးဘၣ်တၢ် မၤသံ ဒ်သိးတၢ်ပျံၤတၢ်ဖုးသ့ၣ်တဖၣ်အံၤမ့ၢ်နီၤ, ဘၣ်တၢ်မၤဝဲဒၣ်လၢ Bell Witch ဒၣ်ဝဲ, ဒီး she kept the household in turmoil နီၤ. တၢ်နါတဒုန့ၣ်နီၤ မၤပျံၤမၤဖုးဝဲဒၣ်ဟံၣ်ဖိဃီဖိဒီတဒူၣ်န့ၣ်နီၤ, assaulted Bell နီၤ, မၤဒၢၣ်ဝဲဒၣ် Bell and drove off Bessie Bell's suitor နီၤ, ဒီး Bessie Bell လၢအမ့ၢ်ဝဲဒၣ် John Bell အဖိမုၣ်နီၤ, အ suitor စံးတၢ်န့ၣ် တၢ်ပိာ်ခွါလၢပှၤတလိၣ်န့ၢ်အီၤစ့ၢ်ကီးန့ၣ် အဝဲမၤလီၤဖးဝဲဒၣ်, ဒီး Andrew Jackson လၢအမ့ၢ်ဝဲဒၣ် သုးခိၣ်ကျၢၢ်ဟဲ ဟဲဝဲဒၣ်ဒၣ်လဲာ်န့ၣ်နီၤ, ဘၣ်ဃၣ်ကဒါက့ၤခိၣ်နီၤ, ဘၣ်ပျံၤကဒါတၢ်နီၤ, ဒီးပှၤလၢအလဲၤဘၣ်ဝဲဒၣ်လၢဟံၣ်တဖျၢၣ်အံၤန့ၣ်နီၤ, အဝဲသ့ၣ်နီၤ တဲဝဲဒၣ်လၢဟံၣ်တဖျၢၣ်အံၤန့ၣ် မ့ၢ်ဒၣ်ဟံၣ်လၢအဘၣ်ဝဲဒၣ်တၢ်ဆိၣ်မ့ၢ်နီၤ, အဃိသတးန့ၣ် Bell Witch နီၤ အိၣ်ဝဲဒၣ်လၢဟံၣ်တဖျၢၣ်အံၤနီၤ, အဝဲအံၤနကထံၣ်ဘၣ်နီၤ, Historic Bell Witch Cave နီၤ, အိၣ်စ့ၢ်ကီးဝဲဒၣ်တၢ်ပူၤလၢတၢ်ကိးဝဲဒၣ်လၢ တၢ်နါတဒုန့ၣ်အတၢ်ပူၤမ့ၢ်နီၤ, လၢ May, September, October weekend သ့ၣ်တဖၣ်နီၤ, ဘၣ်တၢ်အိးထီၣ်ဝဲဒၣ် June, July, August န့ၣ် 6 သီနီၤ, တနွံန့ၣ် 6 သီနီၤ, ဒီးအိးထီၣ်ဝဲဒၣ်လၢဂီၤခီနၣ်ရံၣ် 10 တုၤလၢဟါလီၤခီ 5 နၣ်ရံၣ်နီၤ, ဒီးဖဲအံၤန့ၣ် ကွဲးလီၤစ့ၢ်ကီးဝဲဒၣ် phone နီၣ်ဂံၢ်သ့ၣ်နီၤ, ပှၤလၢအဲၣ်ဒိးဟဲဟးသ့ၣ်တဖၣ်န့ၣ် ပှၤလဲၤဟးစၢၤဝဲဒၣ်အီၤနီၤ, Bell Witch Cave Canoe Rental နီၤ, ဒီး Bell Witch Cave ဝဲန့ၣ် အိၣ်ဝဲဒၣ်ဒီးထံလီၤဆူမ့ၢ်နီၤ, ထံလီၤဆူဝဲအံၤန့ၣ် ပှၤလဲၤဒိဝဲဒၣ်ဒ်သိး ချံဖိသ့ၣ်မတၤသ့ၣ်အိၣ်စ့ၢ်ကီးနထံၣ်နီၤ, Falls from the Bell Witch Cave, Adams, Tennessee နီၤ, အဝဲအံၤန့ၣ် လၢ ထံလီၤဆူဝဲအခီၣ်ထံးန့ၣ်နီၤ, ပှၤလဲၤဝၢ်ဝဲဒၣ်ချံသ့ၣ်မတၤသ့ၣ်အိၣ်, ဒီးအဝဲအံၤန့ၣ်မ့ၢ်ဒၣ် Bell Witch Cave နီၤ, တၢ်ပူၤဝဲအံၤန့ၣ် မ့ၢ်ဝဲဒၣ်တၢ်ပူၤလၢအအိၣ်ဝဲဒၣ်လၢ the Bell family အဟီၣ်ခိၣ်ပူၤမ့ၢ်နီၤ, စံးတၢ်န့ၣ် ဟံၣ်ဖိဃီဖိတဒူၣ်အံၤအဟီၣ်ခိၣ်လီၤလီၤ, ဒီးတၢ်ကိးဝဲဒၣ်လၢတၢ်နါဝဲန့ၣ်အပူၤနီၤ, မ့ၢ်တၢ်နါတဒုန့ၣ် အိၣ်တပှၢ်တၢၢ်လၢတၢ်ပူၤဒီးဟဲထီၣ်အီၤဒ်န့ၣ် တသ့ၣ်ညါဘၣ်နီၤ, ဘၣ်ဆၣ်ဒီးတၢ်ကိးဝဲဒၣ်ဒ်န့ၣ် ဒီးတၢ်ပူၤဆူၣ်န့ၣ်တဲဒၣ် အတလဲၤတထီပသ့ဘၣ်မ့ၢ်နီၤ, အဃိန့ၣ်နီၤ အဝဲန့ၣ်မ့ၢ်ဒၣ်လၢပျၢၤတရိးတဝဲနီၤ, လၢစိၤဆၢကတီၢ်ဖဲန့ၣ်ယဲနီၤ, တ့ထီၣ်ဝဲဒၣ်ဒီးအဝဲန့ၣ်လီၤမုၢ်လီၤပှီၢ်နီၤ တၢ်လီၢ်သ့ၣ်တဖၣ်နီၤ, သဝီဝဲန့ၣ် အိၣ်ပှၤအိၣ်ဝဲဒၣ်အဂၤ 600 ဘျဲၣ်လီၤမ့ၢ်နီၤ, အဃိန့ၣ် ဒီးခဲခဲတုၤလၢခဲအံၤန့ၣ် ဟံၣ်ဖိဃီဖိတဒူၣ်န့ၣ် အစၢၤသွဲၣ်အိၣ်ဒံးဧါမံၤ, အစၢၤသွဲၣ်အိၣ်ဒံးနီၤ, အစၢၤသွဲၣ်အိၣ်ဒံးဝဲဒၣ်တုၤလၢခဲအံၤဒီးတၢ်လီၢ်ဝဲန့ၣ်ဒ် အဝဲအံၤန့ၣ်နီၤ အမ့ၢ်ဝဲဒၣ် Adams, Tennessee နီၤ, တၢ်လီၢ်ဝဲန့ၣ်အမုာ်မးနီၤ, ကဲသဝီဖိတဖျၢၣ်အမုာ်မးနီၤ, ဘၣ်ဆၣ်ဒီး သုလဲၤဟးဘူၣ်ဧါ, ယလဲၤဟးတဘူၣ်ဘၣ်နီၤ, ယပျံၤမးတၢ်ကန့ၣ်မ့ၢ်န့ၣ် 900 လီၤ, ယဘၣ်ယိၣ်လၢအဝဲန့ၣ်အက့ၤပိာ်အခံ, အဝဲန့ၣ် Bell Witch Cave မး. အဃိသတးန့ၣ် ပှၤတဲဝဲဒၣ်အဂ့ၢ်တဆီတဆီမ့ၢ်နီၤ, တုၤလၢခဲအံၤဒီးအဝဲန့ၣ် အိၣ်စ့ၢ်ကီးဝဲဒၣ်ဒီးတၢ်ဂီၤမူသ့ၣ်နီၤ, အဃိန့ၣ် သုမ့ၢ်အဲၣ်ဒိးကွၢ်တၢ်ဂီၤမူန့ၣ် နုာ်လီၤကွၢ်ထံၣ်နီၤ, ဆိကမိၣ်ခဲမုၢ်ဆ့ၣ်န့ၣ် ယကကွၢ်စးဝးတၢ်ဂီၤမူတခါန့ၣ်နီၤ, တနံၤညါအံၤန့ၣ် ယဖးဝဲဒၣ်အဂ့ၢ်လဲၤလူလီၤမ့ၢ်နီၤ, အိၣ်ခိးကွၢ်တၢ်ကစီၣ်မံမးသးတတူၢ်ဘၣ်သရၣ်မုၣ်ဧၢ မံသးတတူၢ်ဘၣ်ကနၣ်အီၤန့ၣ် ပျံၤတၢ်ဖုးတၢ်နီၤ, နတဲ I like dark and mysterious story. I know နီၤ, ယၤနာ်က့ ယကနၣ်တၢ်ကအံၤမုာ်မးနီၤ, ယမ့ၢ်မံလီၤန့ၣ် ယကနၣ်ကနၣ်အီၤန့ၣ် ယမံဘၣ်သးကန့ၣ်မ့ၢ်နီၤ, မုၢ်ဆါခီသ့ၣ်ယကနၣ်ယဲနီၤ, ဘျီဒ်န့ၣ် ယဖီဒၣ်ဆၢကတီၢ်သ့ၣ်မနုၤသ့ၣ် ယအိးထီၣ်ကနၣ်နီၤ. ဖီလွဲတၢ်လီၢ်န့ၣ် ပလဲၤဟးဘၣ်ကဘူၣ်ဧါ, တၢ်နါကလီၤဘၣ်လၢပလိၤနီၤ, အန့ၣ်မ့ၢ်ယၤန့ၣ် တၢ်လီၢ်ကန့ၣ် ယလဲၤဟးတဘူၣ်ဘၣ်နီၤ, ဟီၣ်ခိၣ်ကပံာ်ဆူၣ်မ့ၢ်နီၤ, ပတဲဝဲဒၣ်လၢ ဟီၣ်ခိၣ်ကပံာ်ဆူၣ်ကန့ၣ်န့ၣ် တဘၣ်န့ၣ်အခွဲးအတီၤဘၣ်န့ၣ် အဝဲ အဂ့ၤနၤမ့ၢ်နီၤ, နသွံၣ်နထံမ့ၢ်စၢ်န့ၣ် နတူၢ်တန့ၢ်ဘၣ်မ့ၢ်နီၤ, အဃိသတးန့ၣ် ယလဲၤတဘူၣ်ဘၣ်ယဲ, ပှၤလဲၤအိၣ်နီၤ, မုၢ်ကနထံၣ်အဝဲန့ၣ် တၢ်ဂီၤဝဲန့ၣ် ကလၤဝါဒီမါဝၤသ့ၣ်နီၤ, အဝဲ လဲၤဝဲဒီးဒိဝဲဒၣ်တၢ်ဂီၤသ့ၣ်နီၤ. The Bell Witch, Bell Witch. အဃိသတးန့ၣ် သုဆိကမိၣ်ဒ်လဲၣ်, သုဆိကမိၣ်တၢ်ဝဲအံၤန့ၣ် တၢ်နီၢ်ကီၢ်ဧါ တၢ်တဲကးကီၢ်ဧါနီၤ. ယဆိကမိၣ်န့ၣ် ယဆိကမိၣ်န့ၣ် တၢ်နီၢ်ကီၢ်လီၤ. ဘၣ်မနုၤဃိလဲၣ်, ဟံၣ်ဖိဃီဖိတဒူၣ်အံၤန့ၣ် တစိၤတစိၤတုၤလၢအဝဲန့ၣ် အလံၤအလိၤအစိၤမးန့ၣ် က့ၤတဲကဒါက့ၤဝဲဒ်နီၤ. ဘၣ်ဆၣ်ဒီး ယကမၢကမၣ်လၢအဝဲသ့ၣ်တဟါတက့ၤနီတပူၤဘၣ်လဲၣ်နီၤ. ယဆိကမိၣ်သးတၢ်လၢတၢ် တၢ်ဝံတၢ်ကလၤကန့ၣ်မ့ၢ်သ့ အဝဲစၢဃာ်နၤစ့ၢ်ကီးလီၤမ့ၢ်နီၤ. နဟါနက့ၤတသ့ဘၣ်နီၤ, နမ့ၢ်ဟါနက့ၤသ့ အပိာ်နခံသ့ၣ်သ့လီၤ. ဒ်သိးနပျီဟံၣ်ပျီဃီနာ်က့ အပျီဃုာ်နၤသ့ၣ်သ့မ့ၢ် တၢ်အဝဲကဲတၢ်ဝံတၢ်ကလၤထံၣ်အဃိသတးန့ၣ် John Bell တဂၤအံၤန့ၣ် ဘၣ်မနုၤဃိလၢအဝဲန့ၣ် တၢ်ဝံတၢ်ကလၤတဒ်သိးလဲၣ်နီၤ. ဘၣ်မနုၤဃိလဲၣ် လၢပျၢၤသ့ၣ်န့ၣ် တၢ်လီၢ်တၢ်ကျဲသ့ၣ်န့ၣ် ကဲပှၤလီၤမ့ၢ် ပှၤဘျီဒ်န့ၣ် ပှၤတၢ်လီၢ်တၢ်ကျဲဒ်န့ၣ်သ့ၣ်န့ၣ် ဟီၣ်ခိၣ်ကပ့ၤဆူၣ် ဘၣ်မနုၤဃိလဲၣ် အိၣ်ဝဲဒၣ်ဒီးအကစၢ်သ့ၣ်ခီမ့ၢ်ဧါနီၤ. လၢပဝဲပှၤကညီကျါသ့ၣ် ပနာ်ဒၣ်ကန့ၣ်က့မ့ၢ်ဧါ ဒ်သိး နမ့ၢ်ကသူၣ်ဟံၣ်သူၣ်ဃီမ့ၢ်ဂ့ၤ နမ့ၢ်ကဖဲးခုဖဲးသ့ၣ်မ့ၢ်ဂ့ၤသ့ၣ်န့ၣ်နီၤ တၢ်နာ်ဝဲဒၣ်လၢပှၤသ့ၣ်န့ၣ် အိၣ်ဒီးအကစၢ်သ့ၣ်ခီမ့ၢ်ဧါ တၢ်ကအံၤသ့ၣ်မ့ၢ်နီၤ ယအဲၣ်ဒိးစံးဒၣ်န့ၣ် ယကနၣ်သပှၢ်ကတၢၢ် ယလဲၤထီၣ်တဟါလီၤတဘူၣ်လၢၤဘၣ်. ဒီးနအိၣ်လၢအမဲရကၤလီၤမ့ၢ်ဧါ, နအိၣ်လၢအမဲရကၤ တဟါလီၤအိၣ်လၢတၢ်ကိးပူၤလီၤမ့ၢ်ဧါ, မ့ၢ်အိၣ်လၢအဝဲန့ၣ် ယိၤကီၢ်လၢကီၢ်ပယီၤဒီး လဲၤထီၣ်တဟါလီၤတဘူၣ်ဘၣ်နီၤ, မ့ၢ်အိၣ်လၢတၢ်ချၢဒံး. Okay. တၢ်ဘျုးကိးဂၤဒဲးနီၤ, ဒီးယကလဲၤဝဲဒၣ်လၢဆူညါတခါန့ၣ် ကတဲပျးသုတၢ်ဂ့ၢ်လၢအဘၣ်ဃးဒၣ်မနုၤလဲၣ်နီၤ. ကတဲပျးအါထီၣ်သုပှၤတဂၤအံၤအဂ့ၢ်နီၤ, ပှၤတဂၤအံၤအဂ့ၢ်ဟဲအါထီၣ်ဝဲဒၣ်ဒီးအလီၤဆးသၣ်ဒိၣ်မးအဃိသတးန့ၣ် အိၣ်ခိးဒိကနၣ်စ့ၢ်ကီးဒၣ်ဆူညါဒီးတၢ်ဂ့ၢ်လၢအလီၤထူန့ၢ်သးအဂၤသ့ၣ်တဖၣ်နီၤ. Okay, ဒီးဟ့ၣ်ယၤ thumbs up ကွဲးလီၤသု comment, subscribe စ့ၢ်ကီးဒၣ်လၢ YouTube channel ဖီလာ်နီၤ. ပှၤလၢအတ subscribe ဘၣ်ဒံးသ့ၣ်တဖၣ်နီၤ သုမၤစၢၤယၤသ့ဝဲဒၣ်ခီဖျိလၢ subscribe ဝဲဒၣ်နီၤ, share ဝဲဒၣ် video ဝဲအံၤ ဒီးကွဲးလီၤသု comment နီၤ, story လၢသုအဲၣ်ဒိးနၢ်ဟူမ့ၢ်အိၣ်ဒ်န့ၣ် ကွဲးလီၤဘၣ်တက့ၢ်. ဒီးပကဝဲန့ၣ် ပကလဲၤဝဲဒၣ်ဆူညါတခါနီၤ. နဟါတၢ်လီၢ်တပူၤဂ့ၤတလိၣ်ဂ့ၤ တၢ်နါပိာ်နခံသ့လီၤကစၢ်. မ့ၢ်သ့မ့ၢ် နာ်က့သ့ၣ် မ့မ့ၢ်လၢတၢ်လီၢ်လၢပှၤမ့ၢ်တဲလၢအမံၤဒိၣ်ကန့ၣ်အီၤန့ၣ် ပျံၤဒိၣ်စဲးမ့ၢ်ဧါ, ပျံၤဒိၣ်စဲးနီၤ. လၢညါန့ၣ် ပအိၣ်လၢ border ခါန့ၣ် border အဖီခိၣ်န့ၣ် အိၣ်ဒီးအဝဲန့ၣ် တၢ်သွၣ်ခိၣ်န့ၣ် ကွၢ်တၢ်ဂီၤမူဒီး ကွၢ်လၢဒုးကွၢ်ဝဲလၢတဲပြဲၢ်ကန့ၣ် ယကိးပသူမ့ၢ်ထံၣ်န့ၣ် တၢ်ဂီၤမူတလီၤပျံၤဘၣ် ယကိးပသူမးန့ၣ် ပှၤပျံၤဒါက့ၤဒၣ်. Okay, ပကလဲၤဝဲဒၣ် live streaming ဆူညါတခါနီၤ.